ကဲ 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 အဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ထီဘိတက့ၢ်. လၢသုဟ့ၣ်ဂံၢ်ဟ့ၣ်ဘါယၤ လၢသုကွၢ်ယၤတၢ်ကစီၣ် ပုၢ်ဝဲၢ်တၢ်ဆၢကတီၢ်မ့ၢ်အိၣ်ဒီး ကွၢ်ယၤပှၤတၢ်ကစီၣ်သ့ၣ်တဖၣ်အဃိသတးဒီး စံးဘျုးဘၣ်သုဒိၣ်မး. အဃိသတးဒီး တနံၤညါအံၤ ယကတဲဝဲဒၣ်တၢ်ကစီၣ် တၢတၢတခါန့ၣ်ကမ့ၢ်ဝဲဒၣ် ပယီၤကဒဲကဒဲခဲအံၤန့ၣ် တၢ်ကွၢ်ဟုၣ်ကွၢ်စူၣ်လိာ်အသးအိၣ်ထီၣ်လံ လၢမ့ၢ်အီၤလဲၤဘၢၣ်စၢၤန့ၣ် အဝဲန့ၣ်တၢတၢတခါ ဒီးခံခါတခါန့ၣ် အဝဲ ပယီၤအသုး လၢကမၤန့ၢ်က့ၤမၠးဝတံၣ်အဂီၢ်န့ၣ် ခဲန့ၣ် ကဘၣ်ယံာ်ဆဲး ခီပညီန့ၣ် ကဘၣ်ကွၢ်ဆၢၣ်မဲာ်လီၤအသးဒီး အဝဲသုးက့ဃုအသုးကျိၤဖးဒိၣ် ဒီးသုးက့နွံအသုးကျိၤဖးဒိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးဆူညါတခါန့ၣ် အဝဲ ပကတဲလၢ သုးက့သၢအတၢ်ဒုးအကစီၣ် ဒီးတၢ်ပိာ်ထွဲဒၣ်ခံ ဒီးတၢ်ဂ့ၢ်အဂုၤအဂၤသ့ၣ်တဖၣ် ကအိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ဂ့ၢ်တၢတၢတခါန့ၣ် ယဟံးန့ၢ်ဝဲဒၣ်လၢ ခေတ်သစ် Media အပူၤ ကွဲးလီၤဝဲဒၣ်တနံၤညါအံၤလီၤ. အဝဲ ပယီၤအသုးခိၣ်သုးနၢ် ဒ်သိးလၢအဝဲန့ၣ် စကစ အသုးခိၣ်သုးနၢ်လၢအအိၣ်လၢန့ၣ်ပၠံၤဒီးသ့ၣ်တဖၣ်န့ၣ် ဆၢကတီၢ်ခဲအံၤန့ၣ် အဝဲသ့ၣ်တဖၣ်န့ၣ် ခီဖျိလၢမ့ၢ်အီၤလဲၣ်အဃိသတးန့ၣ်န့ၣ် အဝဲ ခီပညီန့ၣ် ပိာ်ထွဲဝဲခံ ဘၣ်ဆၣ်သနာ်က့န့ၣ် တၢ်ကွၢ်ဟုၣ်ကွၢ်စူၣ်လိာ်အသးဒီးတၢ်ကဒူးကဒ့ၣ် အဒိဘိၣ်ကၠိလၢန့ၣ်တဂၤ သုးအိၣ်ကျၢၢ်လၢန့ၣ်တဂၤလၢန့ၣ်တဂၤန့ၣ် တဂၤဒီးတဂၤန့ၣ် တဲအီၤလိာ်ထီၣ်လၢအကမီၤ ဒီးကွၢ်ဟုၣ်ကွၢ်စူၣ်လိာ်အသးလီၤ. တၢ်ကစီၣ်အဝဲဟီန့ၣ် ဟံးဝဲဒၣ်လၢအဝဲန့ၣ် Crisis အဝဲ group အပူၤကွဲးဝဲဒၣ် ဘၣ်ဃးလၢကီၢ်ပယီၤတၢ်ဂ့ၢ်န့ၣ်လီၤ. အဝဲန့ၣ်န့ၣ် ဘၣ်မနုၤဃိလၢတၢ်ဂ့ၢ်န့ၣ် အတၢ်ဖုၣ်ထံၣ်ဖုၣ်ထီသ့ၣ်တဖၣ်န့ၣ် အိၣ်ထီၣ်ဒ်လဲၣ်န့ၣ် တၢ်ဂ့ၢ်နီၣ်ဂံၢ်တၢတခါန့ၣ် ကီၢ်ပယီၤဒီဘ့ၣ်အပူၤန့ၣ် စ့လၢဟဲဝးန့ၢ်ဝဲဒၣ်ကျဲန့ၣ် တၢတဘိန့ၣ် လၢအဝဲန့ၣ် တရူးကီၢ်ဒီးဆူကီၢ်ပယီၤအပူၤ, ဒီးခံဘိတဘိန့ၣ် လၢဟဲဝးန့ၢ်ဝဲဒၣ်လၢမဲဆီးယိၤကီၢ်ဒီးဆူ ပှၤကညီကီၢ်ပူၤဒီးဆူကီၢ်ပယီၤအပူၤန့ၣ်လီၤ. လၢတၢ်ဂ့ၢ်ဒ်န့ၣ်အဃိသတးန့ၣ် ခီဖျိလၢမ့ၢ်အီၤလဲၤကဲအိၣ်ကဲနၤဒီး အဝဲပထံၣ်ဘၣ်လၢ အီၤဘီန့ၣ် ကျဲသၢဘိတဘိန့ၣ် လၢ India ဒီးဟဲနုာ်လီၤဆူကီၢ်ပယီၤပူၤ ရၢၢ်ခၢၣ်ကီၢ်မ့ၢ်နီၤ. ဒီးပကွၢ်က့ၤလၢကျဲသၢဘိန့ၣ် ခဲအံၤန့ၣ် တလဲၤဘၣ်တဃံၢ်ဘၣ်တဟးဘၣ်လၢၤနီတဘိဘၣ်. စံးဘီယံၤကဟဲနုာ်လီၤန့ၣ် အတၢ်တအိၣ်လၢၤဘၣ်. အဃိသတးန့ၣ် သုးခိၣ်သုးနၢ်သ့ၣ်တဖၣ်န့ၣ် ခီဖျိလၢ အတၢ်လီၢ်တၢ်ကျဲသ့ၣ်တဖၣ်န့ၣ် တအိၣ်လၢၤဘၣ်အဃိသတးန့ၣ် ပကတဲလၢလါဘူးလါလဲမ့ၢ်ဂ့ၤ လၢပယီၤခရိုနီလၢကမၤအီၤစံးဘီယံၤမ့ၢ်ဂ့ၤန့ၣ် အဝဲအကျိၣ်အစ့တဟဲဝးနုာ်လၢအါအါဂီၢ်ဂီၢ်ဘၣ်အဃိသတးန့ၣ်န့ၣ် ပိာ်ထွဲမ့ၢ်အီၤလဲၤခံဘၣ်ဆၣ်သနာ်က့န့ၣ် အဝဲန့ၣ်န့ၣ် အတၢ်ဘၣ်ဂံာ်ဂူာ်အိၣ်ဝဲထီၣ်ဝဲဒၣ်န့ၣ်လီၤ. အဝဲ Crisis Group စံးဝဲဒၣ်န့ၣ်လီၤ. ဒီးအဘူးကတၢၢ် လၢပကတဲလၢကချ့ၣ်ပံၤနဲၣ်မ့ၢ်ဂ့ၤ ရှမ်းပြည်နယ်မ့ၢ်ဂ့ၤ ဒ်သိးကိးကါမ့ၢ်ဂ့ၤ MNDAA မ့ၢ်ဂ့ၤ ဒီးအဝဲ TNLA မ့ၢ်ဂ့ၤသ့ၣ်တဖၣ်န့ၣ် အတၢ်လီၢ်တၢ်ကျဲန့ၣ် ခီဖျိလၢ ပှၤဒုးန့ၢ်အီၤဒီးအဝဲန့ၣ်န့ၣ် မၤဒၣ်ယၤယံၤ ပံခါယါဆဲ ဖဲမဟါကိၣ်န့ၣ် အဃိသတးန့ၣ် TNLA ဒီး MNDAA တၢ်လီၢ်န့ၣ် အဝဲတၢ်နုာ်လီၤဝဲဒၣ် ဒီး TNLA ဒီး MNDAA သ့ၣ်တဖၣ်န့ၣ် ဟံးဝဲအမျးကယၤ 70 ဒီးကီၢ်ပယီၤဟီန့ၣ် ဟံးက့ၤဝဲဒၣ်အမျးကယၤ 30 လီၤ. အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ် အဃိသတးန့ၣ်န့ၣ် ခဲအံၤန့ၣ် အတၢ်ကွၢ်ဟုၣ်ကွၢ်စူၣ်ဒီးအတၢ်ထီဒုၣ်ထီဒါသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်ကယီကယီန့ၣ် အဝဲ Crisis Group တဲဖျါထီၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ကီၢ်ပယီၤထးခိၣ်ပာ်တၢ်ဂ့ၢ်ကီန့ၣ် အိၣ်ထီၣ်ဝဲဒၣ် ပှၤလၢအဒုးတၢ် ပှၤလၢအတဒုးတၢ် ဖဲလၢမဟါကိၣ်န့ၣ် အဝဲန့ၣ် TNLA အပှၤသ့ၣ်တဖၣ်န့ၣ် လဲၤထုးထီၣ်က့ၤဝဲဒၣ် SSPP အပှၤန့ၣ် ပှၤ 100 200 လၢအိၣ်ဝဲဒၣ်လၢတရူး ဒီးကီၢ်ပယီၤကီၢ်ဆၢန့ၣ်လီၤ. ဘၣ်မနုၤဃိလၢလဲၤထုးထီၣ်ဝဲဒၣ်လဲၣ်န့ၣ် အဝဲပယီၤအသုးန့ၣ် ဟဲအဝဲန့ၣ်န့ၣ် TNLA MNDAA လၢအိၣ်ဖဲန့ၣ်သ့ၣ်တဖၣ်ပာ်ဖှိၣ်လိာ်သးဒီးကချ့ၣ်မ့ၢ်ဂ့ၤ တၢ်မနုၤ ဖဲလၢဒုးဝဲဒၣ် 102၇ အစစ်ဆင်ရေး အဆၢကတီၢ်န့ၣ် အဝဲမၤဝဲဒၣ်ဒီး ဒုးန့ၢ်ဝဲဒၣ်တၢ်လီၢ်တၢ်ကျဲန့ၣ်အါမး လၢန့ၣ်အမဲာ်ညါန့ၣ် တၢ်လီၢ်တတီၤန့ၣ် ခီဖျိလၢပှၤဒုးတၢ်ဒီး ပယီၤန့ၣ်ကစၢ်စံၣ်လိာ်လီၤ. လၢကစၢ်စံၣ်လိာ်အဃိသတးန့ၣ်န့ၣ် ဒီးအဝဲ SSPP သ့ၣ်တဖၣ်န့ၣ် အပှၤလဲၤအိၣ်ဖဲန့ၣ် ဒီးထၢအီၤဝဲဒၣ်တၢ်ခိတၢ်ကီန့ၣ်လီၤ. ဘၣ်ဆၣ်ဒီး TNLA အပှၤန့ၣ် လဲၤတဲအီၤတဘျီ ခီပညီန့ၣ် အိၣ်ဖှိၣ်ဒီးတဲလိာ်အသးလၢတၢ်ဖီခိၣ်လီၤ. နကဘၣ်ထုးက့ၤနပှၤလီၤ. ဘၣ်ဆၣ်ဒီးတဘျီတထုးက့ၤဘၣ် ခံဘျီတထုးက့ၤဘၣ်. ဖဲမဟါ 27 သီအနံၤန့ၣ် အဝဲလဲၤနုာ်လီၤဝဲဒၣ်လၢပကတဲအလိအယ့မ့ၢ်အံၤ အလိယ့ လဲၤနုာ်လီၤပှၤအိၣ် 100 ဒီးကလဲၤနုာ်လီၤပှၤ 400 500 ကန့ၣ် တုၤလၢလဲၤနုာ်လီၤဒီးတီက့ၤဝဲဒၣ် အတၢ်ပာ်လီၤကျိဒီး ပကတဲလဲၣ်ကျိဝးသ့ၣ်တဖၣ်န့ၣ် တမၤ ဟးဂူာ်ဟးဂီၤဝဲတၢ်ဘၣ် ဆှၢက့ၤဝဲဒၣ် အကျိ ဒီးဆှၢက့ၤဝဲဒၣ်ဒီး ပကတဲလၢ ဆှၢဝဲဒၣ်ဒီးကျိ ဒီးဆှၢက့ၤဝဲဒၣ်ဒီး ဆူအတၢ်အိၣ်တၢ်ဆိးအလီၢ်မ့ၢ်နီၤ. အဃိသတးန့ၣ်န့ၣ် အဝဲလၢ SSPP အပှၤကတိၤတၢ်ပၢ ဒီး TNLA အပှၤကတိၤတၢ်ပၢဟီန့ၣ် အဝဲစံးဝဲဒၣ်လၢ တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ ဒ်သိးလၢအဝဲန့ၣ် ကလုာ်ကဒဲကဒဲတၢ်ဘၣ်ဂံာ်ဂူာ်သုတအိၣ်ထီၣ်အဂီၢ်န့ၣ် အဝဲပျဲန့ၢ်လိာ်အသးန့ၣ်လီၤ. ဒီးနမ့ၢ်ကွၢ်တဘျီဘျီဒီးမ့ၢ်ယဲ ပှၤဒုးဒုးတၢ်ပိာ်ဒီး အပှၤသံပှၤဘၣ်အဂီၢ်ဒီဒူၣ် တုၤလၢတၢ်ဆၢကတီၢ်ဘၣ်အဂီၢ် တကဲန့ၣ်နတဒုးတၢ်ဘၣ်ဒီး နလဲၤဆ့ၣ်နီၤအိၣ်ခိးထၢခီလီတၢ်န့ၣ်ဒီး ယံာ်ဒီးယံာ်ဒီး ပှၤဂ့ၢ်မ့ၢ်နၢၤဒီး ပှၤကမၤတဟီနၤဟီ အဝဲန့ၣ်တၢ်တခါလၢ ယအဲၣ်ဒိးပာ်ဖျါထီၣ် ဒီးတၢ်ဂ့ၢ်တၢ်ကျိၤန့ၣ် ခံခါတခါန့ၣ် အဝဲ ယဟံးန့ၢ်လၢ KIC အတၢ်ကစီၣ် ပကွဲးလၢပယီၤကျိာ်မ့ၢ်နီၤ. ပယီၤခဲန့ၣ် အီစယါ စစ်ဆင်ရေး န့ၣ် ထီၣ်လဲကိးလီၤ. ဘၣ်ဆၣ်န့ၣ် တိဝဲဒၣ်ဆူမဲာ်ညါတန့ၢ်လၢၤဘၣ် တိဝဲဒၣ်ဆူမဲာ်ညါတန့ၢ်လၢၤဘၣ် အဃိသတးန့ၣ်န့ၣ် တိဝဲဒၣ်ဆူမဲာ်ညါတန့ၢ်လၢၤဘၣ်အဃိသတးန့ၣ်န့ၣ် အဝဲခဲအံၤန့ၣ် ဆှၢထီၣ်ကဒီးအပှၤအသီတဖုလံ. တၢ်စံးဝဲဒၣ်လၢအဝဲန့ၣ် ဟဲထီၣ်ဝဲဒၣ်ဖဲကဲးဒိ ကဲးဒိတလၢဒီးကနုာ်လီၤဖဲ ပကတဲလၢ ယ့ၣ်ပူၤတီၢ် ယ့ၣ်ကွဲတီၢ် sorry ယ့ၣ်ကွဲတီၢ်အကပိာ်ကပၤဖဲန့ၣ် ဒီတဝီဖိထံၣ်အီၤသ့ၣ်တဖၣ်န့ၣ်လီၤ. ဒီးခဲအံၤန့ၣ်န့ၣ် ကနုာ်လီၤကထီၣ်က့ၤဝဲဒၣ်ကျဲလၢအဝဲန့ၣ်န့ၣ် လါဟီ ပကတဲလၢ မၠးဝံၤဒံဒီးက့ၤလီၤဆူကီၢ်ကရ့ၣ်အကျဲလၢကျဲလီၢ်လံၤတဘိန့ၣ် ကျဲသီတဘိဒီးထီၣ်ဝဲတန့ၢ်ဘၣ် လီၢ်လံၤတဘိဒီးထီၣ်ဝဲတန့ၢ်ဘၣ်. ဒီးအဝဲတၢ်ဒုးတၢ်ယၤန့ၣ် ဆူၣ်ထီၣ်ဝဲဒၣ်န့ၣ်လီၤ. ဒီးပကွၢ်က့ၤလၢ တၢ်အိၣ်သးဒ်န့ၣ်အဖီခိၣ်န့ၣ် ပှၤဒုးအိၣ်ထီၣ်ဝဲဒၣ် အဝဲတီနီၢ်ခဲးဘ့ ဆိကမိၣ်သးတၢ်ဂ့ၢ်တၢ်ကျိၤလၢအဝဲန့ၣ် ကဘၣ်ကွၢ်ဆၢၣ်မဲာ်ယံာ်ဆဲးဝဲဒၣ်ဒီး သုးက့ အဝဲပယီၤ အသုးလၢဟဲထီၣ်သ့ၣ်တဖၣ်န့ၣ် ကပာ်နီၣ်ဂံၢ်တၢတခါဒီး ခံခါတခါနာ်က့လၢ တီနီၢ်မုၢ်ထီၣ် ပကတဲဒ်သိးအဝဲန့ၣ် ထံကပျၢၤမ့ၢ်ဂ့ၤ ဝီၢ်လ့ၣ်မ့ၢ်ဂ့ၤ အဝဲန့ၣ် စူကလံမ့ၢ်ဂ့ၤဒီး ပကတဲဒ်သိးအဝဲန့ၣ် ကနဲလ့မ့ၢ်ဂ့ၤ ထိကၠိမ့ၢ်ဂ့ၤ ပယီၤတၢ်လီၢ်တၢ်ကျဲကျါ ဒ်သိးအဝဲသ့ၣ်ဘီဘိမ့ၢ်ဂ့ၤ တၢ်ကျါန့ၣ်ကအိၣ်ဒံးမး ဒီးအတုၤလၢပှၤမၤဒၣ်တီနီၢ်ခဲးဘ့န့ၣ် ယဆိကမိၣ်သးလၢ အဝဲန့ၣ်ကပာ်ဃုာ်ဝဲဒၣ်န့ၣ်လီၤ. အဝဲန့ၣ်ဒုး ယအဲၣ်ဒိးတဲဖျါတၢ်တုၤန့ၣ်လီၤ. ဆူမဲာ်ညါဒီး ယတဲတသ့လၢၤဘၣ် ခီပညီတၢ်ဆၢကတီၢ်တဝံၤဒံးဘၣ်အဃိသတးဒီး ပတဲတသ့ဘၣ်. အဃိသတးန့ၣ်ဒုး ခဲအံၤဒုး သုးက့ဃုအသုးကျိၤ သုးက့နွံအသုးကျိၤဒီး ပကတဲလၢ PDF သုးကျိၤလၢအပာ်ဖှိၣ်လိာ်သးဒီး အဝဲကဘၣ်ယံာ်ဆဲးဝဲဒၣ်ဒီး ခါခီဒုးလီၤတံၢ်လီၤမးနီၤ ကဘၣ်ယံာ်ဆဲးဝဲဒၣ်ဒီး ပယီၤသုးကျိၤအီစံယါလၢဟဲတုၤဝဲဒၣ်လၢဖဲန့ၣ်ဒုး ကဘၣ်ယံာ်ဆဲးဝဲလီၤတံၢ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲတၢ်ကစီၣ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်ကစီၣ်န့ၣ်မ့ၢ်ဝဲဒၣ် ဘၣ်ဃးသုးက့သၢအတၢ်ဒုးအကစီၣ်မးနီၤ. သုးက့သၢတၢ်ဒုးအကစီၣ်န့ၣ် နာ်က့ သုးက့သၢန့ၣ် လၢသုးက့သၢပှၤတီခိၣ်ရိၣ်မဲန့ၣ်အိၣ် ဒီးလၢအဝဲန့ၣ်န့ၣ် ပှၤလၢအပာ်ဃုာ်ဒီး PDF န့ၣ်အိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢတၢတခါန့ၣ် အဝဲဖဲအပူၤဝံၤတသီခံသီန့ၣ် ကဘီယူၤန့ၣ် ဟဲခးလီၤတၢ်မၤမၤလၢအဝဲန့ၣ်န့ၣ် သုးက့သၢအပူၤ အဃိသတးန့ၣ် တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဆူညါတခါန့ၣ် အဝဲလၢ ပကတဲလၢ ကၠီတဒါ မြို့နယ် အပူၤ လၢပကိရိမးအပူၤမ့ၢ်နီၤ အဝဲတၢ်ဒုးကဲထီၣ်သၢသီလွံၢ်သီအကတီၢ်ပူၤန့ၣ် အဝဲပှၤတဝီဖိလၢအအဲၣ်ဒိးတဲဖျါထီၣ်ဝဲဒၣ်တဂၤ တပာ်ဖျါမံၤမ့ၢ်ဆၣ်နာ်တဲဖျါတၢ်ဂ့ၢ်တၢ်ကျိၤ အဝဲထံၣ်ဝဲဒၣ်လၢ ပယီၤသုးန့ၣ် လဲၤတီလိာ်က့ၤအကၠိမ့ၢ်နီၤ. ဘၣ်ဆၣ်ဒီးဖၠူၣ်စီထံဃီဒီးပာ်က့ၤဝဲဒၣ်လၢပကတဲယိၤမးအတိၢ်အဘၢၣ်စၢၤလီၤ. ဒီးပှၤသံဝဲဒၣ်န့ၣ် ပှၤခးမၤဝဲဒၣ်လၢပှၤသံပယီၤ န PDF ပှၤန့ၣ်သံဝဲဒၣ်ခံဂၤ မ့မ့ၢ်လၢ ပယီၤအသုးဒီးဖၠူၣ်စီထံအီၤန့ၣ် ပှၤခးမၤဝဲဒၣ်လၢ ကသံဝဲဒၣ် ပှၤ 37 ဂၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဒ်န့ၣ်လီၤ. အဝဲလၢ ခေတ်သစ် Media ပူၤ ကွဲးလီၤဝဲဒၣ်ဒ်န့ၣ်လီၤ. ဒီးဆူညါတခါ တၢ်လၢယအဲၣ်ဒိးတဲအီၤလၢလီၢ်ခံကတၢၢ်တခါန့ၣ် တနံၤညါအံၤ အဝဲလၢ MRTV အပူၤန့ၣ် မြဝတီ တၢ်ကစီၣ်စ့ၢ်ကီး MRTV အပူၤစ့ၢ်ကီးန့ၣ် ဟးထီၣ်ဝဲဒၣ် ပယီၤအသုး ပယီၤအဝန်ကြီးတဂၤ ဒီးအဝဲန့ၣ်န့ၣ် တရူးအဒုဝန်ကြီးတဂၤ ဘၣ်ဃးလၢကမၤရှဲမၤလဲကွံာ်ဝဲဒၣ် ခီပညီန့ၣ် ကမၤရှဲမၤလဲကွံာ်ဝဲဒၣ်လၢ ဒ်သိးလၢ scammer လၢကီၢ်ပယီၤပူၤန့ၣ် အဃိသတးန့ၣ် ဟဲထံၣ်လိာ်အသး ဒီးအဝဲကမၤရှဲမၤလဲကွံာ်ဝဲဒၣ် ဘၣ်ဆၣ်ဒီး လၢအဝဲ နိုင်ငံရေးလေ့လာသူတဂၤဟီန့ၣ် စံးဝဲဒၣ်လၢ အဝဲတဲဒၣ်လဲၣ်န့ၣ် ဘၣ်ဃးလၢ ပယီၤန့ၣ် စကစ န့ၣ် တမ့ၢ်လၢ အဝဲန့ၣ် တရူးကမုၢ်လၢ်အီၤထဲန့ၣ်ဘၣ်, ဒီးတရူးမုၢ်လၢ်နာ်က့န့ၣ် တမ့ၢ်လၢမၤကရၢကထီၣ်ဘးထဲန့ၣ်ဘၣ်. ဘၣ်ဆၣ်ဒီး တၢ်လီၢ်တနီၤနီၤဒၣ်လဲာ်န့ၣ် အဝဲန့ၣ်န့ၣ် ပကတဲလၢ scammer သ့ၣ်တဖၣ်န့ၣ် တရူးအကစၢ်ကနုာ်လီၤဖီၣ်ဝဲဒၣ်လၢကီၢ်ပယီၤ ဒီးကဖီၣ်လိာ်အစုဒီး ERO ပှၤဖီၣ်တၢ်စုကဝဲၤ တၢ်ပၢၢ်ဆၢကရူၢ်ကရၢသ့ၣ်တဖၣ်န့ၣ် ဒီးတကးဒံးဘၣ်န့ၣ် ကဖီၣ်လိာ်အစု ဒီးပနၢ်ဟူဘၣ်စ့ၢ်ကီးလၢတၢ်ကစီၣ်န့ၣ် ဟးထီၣ်ဝဲဒၣ်လၢ ယိၤတၢ်ကစီၣ်ဒီးအိၣ်ကလီလၢ ပယီၤတၢ်ကစီၣ်ဒီးအိၣ်ကလီ ဒ်သိးလၢ အဝဲန့ၣ်ခဲအံၤန့ၣ် မြဝတီ ရွှေကုက္ကို အတၢ်ဂ့ၢ်န့ၣ် ပှၤလီၤစှၤလံ ပှၤဘၣ်ဃးလၢ scammer န့ၣ်လီၤစှၤလံ ဘၣ်ဆၣ်ဒီးပှၤဆှၢက့ၤအီၤဆူ အဝဲန့ၣ် ဃိာ်သၢဖျၢၣ်တပၤ လၢဃိာ်သၢဖျၢၣ်တပၤတခီန့ၣ် တၢ်စံးဝဲဒၣ်လၢအဝဲန့ၣ်န့ၣ် ပှၤဖီၣ်န့ၣ် အတၢ်လၢယိၤကီၢ် ပကတဲလဲၣ်န့ၣ် ခီပညီ ပှၤဖီၣ်န့ၢ်တၢ်ဖိတၢ်လံၤလၢယိၤကီၢ်ဒ်သိးယၤ ပကတဲလဲၣ် အ cyber ဘၣ်ဃးလၢ cyber တၢ်ဖိတၢ်လီၤဒ်သိး computer မ့ၢ်ဂ့ၤ တၢ်မနုၤမ့ၢ်ဂ့ၤသ့ၣ်တဖၣ်န့ၣ် အဝဲပှၤဖီၣ်န့ၢ်တၢ်အါမးမ့ၢ်နီၤ. အဝဲန့ၣ် ခီဖျိလၢအဝဲန့ၣ်န့ၣ် ပယီၤဃီန့ၣ် ထံၣ်လိာ်သးဒီးတရူးလၢကဂဲၤလိာ်ကွဲအဂီၢ် ဒီးတကးဒံးဘၣ်န့ၣ် လၢပှၤမၤတၢ်ကျါန့ၣ် ဒ်သိး ကီၢ်ပယီၤအသုးခိၣ်သုးနၢ်နာ်က့န့ၣ် ပာ်အဃိသတးန့ၣ်န့ၣ် တၢ်ထံၣ်ဝဲဒၣ်လၢ တၢ်စံးဝဲဒၣ်လၢ အဝဲန့ၣ် ကပာ်ဃုာ်ပာ်ဂီၢ်ဝဲဒၣ် တနီၤ ဒီးအဃိသတးန့ၣ် အဝဲ ကစၢ်ကဒဲကဒဲဟံးလိာ်က့ၤဝဲအရံ ဒီးကစၢ်ကဒဲကဒဲ အဝဲန့ၣ်န့ၣ် ပကတဲလၢ ဟံးလိာ်က့ၤဝဲအရံ ဒီးဖီၣ်လိာ်ကၢလိာ်အသး ဟ့ၣ်လိာ်အတၢ်ကမူၤကမၣ် ဒီးဖၠူးကလီၢ်လၤန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတဟါညါဃီဒုး တၢ်ကစီၣ်လၢယကတဲအီၤဒုးကမ့ၢ်ဒၣ်တၢ်ပှဲၤလီၤ. မ့ၢ်ဒၣ်တၢ်ဒုးသ့ၣ်နီၣ်လိာ်သးလီၤ. တၢ်ကစီၣ်လၢယတဲသ့ၣ်တဖၣ်န့ၣ် တမ့ၢ်လၢယခါခီန့ၣ်ဘၣ်. အဝဲတမ့ၢ်လၢယဟးတဲကြီဘၣ်. အိၣ်လၢတၢ်ကစီၣ်ဖးဒိၣ်အပူၤန့ၣ်ဝံၤလံ. အဃိသတးန့ၣ်ဒီး ယတဲဖျါအီၤက့ၤဒ်န့ၣ်လီၤ. ဆူမဲာ်ညါ ပကဆၢမုၢ်လၢ် ဒီးပဆၢနၢ်ဟူလိာ်ဝဲဒၣ် ပကစီၣ်လၢအမုာ်ထီဘိ ဒီးခိးကွၢ်လၢ်ဟ့ၣ်ဂံၢ်ဘါဒ်တၢ်ကစီၣ်မီၤသူကိၣ်ဆူၣ်ချ့ ဘ့ၣ်မုာ်သးဖှံကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါလီၤ. တၢ်ဘျုး.